နသုဖးဝဲ ကီကဲ ကီကဲ ယမ့ၢ် ခဲလၢာ်အိၣ်ဘျီလဲၣ်, ပှၤဝဲရဲၣ်နၢၤယိာ်နီၤ, အဝဲ ကးခီထံခးဝီၤဂၤကျၢၢ်လီၤန့ၣ် နသုဖးလီၤမ့ၢ်ဧါ, ခဲလၢာ်ကညီလံာ်မိၢ်ပှၢ်န့ၣ် အိၣ်ပှဲၤဖျၢၣ်လဲၣ်, ယနီၤ သုအိၣ် grade 9 နီၤ သုအိၣ်ခွံတီၤလံနီၤ, ကးခီထံခးဝီၤဂၤကျၢၢ်လီၤ အိၣ်တုၤလၢ hello hello သမူသကိး နံၤညါယပၢၢ်လီၤလံနီၤ, တနံၤညါအံၤန့ၣ် ယကဟဲတဲသကိးဒၣ်တၢ်တဂၤန့ၣ် ကဲဝဲဒၣ် ယကဟဲတဲပှၤကညီကျိာ်လီၤနီၤ တနံၤညါအံၤ, ယကစးအသုမ့ၢ်သုတဲဒၣ်အါတက့ၢ်လၢပယီၤကျိာ်န့ၣ်ဧါ, တဲပှၤကညီလၢ်, မ့ၢ်ဘၣ်အဝဲ နသုသူလၢပယီၤကျိာ်လီၤမ့ၢ်ဧါ, ပတဲဒိ ပှၤမ့ၢ်ဟ့ၣ်ဒိးဖးဘၣ် နသုကးဒိၣ်ခးဝီၤဂၤစံခးဒိၣ်ကး နသုဖးဘၣ်မ့ၢ်ဧါ, သုကတဲယၤလဲၣ် easy လီၤမ့ၢ်ဧါ, easy တၢ်လၢ easy န့ၣ် အကဲပယီၤကျိာ်မး, လၢပှၤကညီကျိာ်န့ၣ် ယအဲၣ်ဒိးတဲနသု, အကဲဝဲဒၣ်တၢ်တဂၤန့ၣ် သုးက့ခံလၢတဂၤသုးက့ဃုနီၤ, အတဲဒၣ်တဒ်သိးဘၣ်အဃိန့ၣ် ပကမၢ ပှၤသုးက့ခံဝံၤဘျီန့ၣ် ပှၤသုးက့ဃုက့ၤတဲဝဲ easy န့ၣ် လၢကညီကျိာ် နတဲယၤလီၤလၢနအိၣ်န့ၣ်, ဘၣ်ယၤ, တဲလၢနတဲဘၣ်န့ၣ် နတဲယၤဒ်, နဘၣ်တဲလၢနကျိာ်မး နကျိာ်ဝံၤမးတၢ်တဂၤက့ၤတဲလၢအကစၢ်ကျိာ်, တမ့ၢ်ဒိၣ်ဒီး, နဲဂၤ, နဲဂၤန့ၣ် နဲနၢ်ပှၤ, နဲဂၤန့ၣ်, လၢပှၤကညီကျိာ်, တဲလၢပှၤကညီကျိာ်, ဆိကမိၣ်ဒီး ဆိကမိၣ်ဒီး, easy, ကဲသမူသကိးတၢ်လၢ easy န့ၣ်, ပှၤကညီတဲဝဲလဲၣ် နသု comment ယၤနီၤ, ယၤန့ၣ် ယဘၣ်တဆိကမိၣ်ယၤ, ယမၤတဘၣ်အံၤဘၣ်နီၤ, easy ဒီးဆိကမိၣ်, တၢ် easy နီၤ, easy လၢပကတဲတဘၣ်လၢၤယၤ, camera ကစၢ်မးတဲဘၣ်ယၤ, နလံၤခါဒ်ဖးဘၣ် easy လဲၣ်, နတဲလၢကညီကျိာ်ယၤလီၤ. နလံၤခါဒ်ဖးဘၣ်ညီလဲၣ်, ညီညီ ညီညီဒီး, လွယ်လွယ်လေး ပယီၤဖိတဲ လွယ်လွယ်လေး, ညီညီ, လၢ easy အီၤ, OK, ပကစးလီၤထီၣ်, အဝဲလၢ, ပကစးလီၢ်ခံကတၢၢ်ဖျၢၣ်နီၤ, စံးဆၢယၤနီၤ, ပကစးလီၢ်ခံကတၢၢ်ဖျၢၣ်န့ၣ် အကဲဝဲဒၣ် ကးခီထံခးဝီၤဂၤကျၢၢ်လီၤန့ၣ် နသုဖးလီၤမ့ၢ်ဧါ, ခဲလၢာ်ကညီလံာ်မိၢ်ပှၢ်န့ၣ် အိၣ်ပှဲၤဖျၢၣ်လဲၣ်, ယနီၤ သုအိၣ် grade 9 နီၤ သုအိၣ်ခွံတီၤလံနီၤ, ကးခီထံခးဝီၤဂၤကျၢၢ်လီၤ အိၣ်တုၤလၢဟးကတၢၢ်န့ၣ်, ကညီမိၢ်ပှၢ် ကညီလံာ်မိၢ်ပှၢ်န့ၣ် အိၣ်ပှဲၤဖျၢၣ်လဲၣ်, 34 ဖျၢၣ်နီၤ လၢတဂၤတဲ, ကဲနၤမး တဘၣ်ယၤ, ကဲမ့ၢ်ယၤဖးယၤဒ်, ယၤဒ်, အိၣ်ပှဲၤဖျၢၣ်လီၤ. အိၣ်ပှဲၤဖျၢၣ်လဲၣ်, ကဲ OK, camera ကစၢ်မၤလိၤလိၤ, အကဲဝဲဒၣ် လံာ်မိၢ်ပှၢ်ခဲလၢာ် ယတတဲပၠးနသုဘၣ်နီၤ, သုက့ၤဃုဒီးတဝီလီၤ လၢခံမးယကစၢ်, ကဲ ပှၤကညီလံာ်ဝံၤလံ, ပကမၤလၢ A B C D တုၤလၢ Z အိၣ်ပှဲၤဖျၢၣ်လဲၣ်, A B C D E F G တုၤလၢ Z န့ၣ် အိၣ်ပှဲၤဖျၢၣ်လဲၣ်. နကွၢ်န့ၣ်, နသုမၤလိလၢ အဝဲ KG A KG B လၢမ့ၢ်ဘၣ်, 22 ဖျၢၣ်, ကဲနၤမး, 22 ဖျၢၣ်လီၤ, တဘၣ်ဘၣ်နီၤ, ဘၣ်ယၤ ဘၣ်လံဧါ, ယစံးဝဲဒၣ်ပှၤကညီကျိာ် အဝဲ ကလီၤဝါကျိာ် အိၣ်တီၢ်အံၤခံကျိာ်အံၤနီၤ, OK, သမူသကိး ယဆိကမိၣ်လၢနသုမၤဘၣ်လံမး နာ်က့ ယဟဲစးလိာ်ကွဲဂုာ်သုဒၣ်လီၤမးနီၤ, အဝဲပဒိလိာ်ကွဲထီၣ်အမူ, ကဲ အဝဲယကစးဒီးတဖျၢၣ်ဒီးန့ၣ် နသုဖးဝဲကီကဲကီကဲယမ့ၢ်, ခဲလၢာ်အိၣ်ပှဲၤဖျၢၣ်လဲၣ်, ပှၤဝဲရဲၣ်နၢၤယိၤနီၤ အဝဲအံၤ ပှၤဒ်အိၣ်လၢယိၤကီၢ်ယၤမၤနၢၤယိၤအံၤ, ကဲ OK 44 ဖျၢၣ်, နကဖးဝဲဧါ စလးအါစလးအါမး အိၣ်ဖျၢၣ်, OK, ဖးဘၣ်ယၤ, ဖးဘၣ်, ကီကဲကီကဲဖးဘၣ်, မ့ၢ်ဒုးမၢဖးန့ၣ်ဖး, ဖးတလီၤ ဒီးနဖးယၤ ဖဲသ့န့ၣ် နဖးယၤ အဲၣ်ဒိးကနၣ်ယၤ, နဖးယၤဒီး အဝဲဘၣ်မနုၤအဃိလဲၣ် တမ့ၢ်လၢယိၤဟဲသိၣ်လိအမၤကဲဝဲညီ ဘျီဟဲက့ၤမၤစၢၤဝဲလံာ်ယိၤလီၤမးအဃိန့ၣ် အကဖးပယါမး ကဖးပယါကီကဲ ဖးဖဲအလီၢ်န့ၣ်မး ကီကဲ ခီခဲ ခီခိၣ် ခီခွါ ခီခိၣ် ခီရခါ ငီငူ ကၠီကၠါ ဆီဆံ ဆီဆါ စီစိ ဆၢဆၢ ယီယံၤ ဒီးဆၣ်ဒါ တီပသး ထီထး ထီနါမူထိ ထီပူထီ နီၢ်န့ၢ် ဒီဒ့ တီတီ ထီထူ ထီထးဟး ထီထိ နီၢ်နူ ဘီဘၣ် ဘီပျါ ဖီဖု ဖီဖါ ဖီ ဖီစးဖီ နီၢ်မး ယီယၢ် ရီရူ လီလံ ဝီဝဲ စီစလါ စီစလါ စီရူစံ စီစလါ စီရူစံ ဟီဟ့ ဟီဟ့ လီၤစူၤလါ အီအါဟီနူ သၢကျိာ်နီၤ, ကဲလီၢ်ခံကတၢၢ်ကျိာ်, ပကမၤဝဲဒၣ်ပယီၤ ကၢ်ကံခၣ်ခွ့တုၤလၢ အကတၢၢ်န့ၣ်အိၣ်ပဖျၢၣ်လဲၣ်, 33 ဖျၢၣ်, ကလီၤဝါမးအိၣ် 20 ဘျဲၣ်လီၤ နကမၤဝဲ တၢ် 33 ဖျၢၣ်, မ့မ့ၢ်ယၤသမူကီး 33 ဖျၢၣ်မ့မ့ၢ်ယၤ ကၢ်ကံခၣ်ခွ့န့ၣ်, ကဲ okay, အတဲဝဲဒၣ် ကၢ်ကံခၣ်ခွ့န့ၣ် ခဲလၢာ်န့ၣ် အိၣ် 33 ဖျၢၣ်, A B C D န့ၣ် အိၣ် 22 ဖျၢၣ်နီၤ, အတဲဝဲဒၣ်နီၤ, 26 okay, အဝဲကးခီထံကးကဝီၤန့ၣ် 34 ဖျၢၣ်နီၤ, ကးခီထံကးကဝီၤန့ၣ် okay, အဝဲမ့ၢ်ဒီးထူကၠိဖိနီၤ, okay, ကဲအဝဲမ့မ့ၢ်ကီၢ်ခဲခီၣ်ခဲန့ၣ် okay အဘၣ်ကတၢၢ်ဒီး အဝဲကီၢ်ခဲခီၣ်ခဲဒီးအဘၣ်လံနီၤ လီၤတံၢ်, နလၢပယီၤန့ၣ် ယက့ၤကွၢ်ဒီး နတဲ 33 ဖျၢၣ်နီၤ, okay သမူသကိးအဝဲ